အိၣ်ဆူၣ်အိၣ်ချ့ကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤလၢအမ့ၢ်ဝဲဒၣ်လါမ့ၤ 6 သီ 2023 အနံၣ်န့ၣ်လီၤ. ပကဟဲတဲလိာ်သးတၢ်ကစီၣ်တၢ်ပိာ်ထွဲဘၣ်ဃးဒီး Ukraine ဒီး Russia အတၢ်ဒုးတၢ်ယၤတၢ်ဂ့ၢ်ပိာ်ထွဲတစဲးဖိ ဒီးအမဲရကၤ အတၢ်ဟူးတၢ်ဂဲၤတစဲးဖိန့ၣ်လီၤ. ဒီး original တၢ်ကစီၣ် link န့ၣ် ယပာ်လီၤဝဲဒၣ်ဖဲ YouTube တၢ်ဂီၤမူအဖီလာ်န့ၣ် လဲၤအဲၣ်ဒိးကွၢ်လဲၤကွၢ်ဝဲဒၣ်သ့, တၢ်သံကွၢ် comment မ့ၢ်အိၣ်ဒီး ပကဟဲဖးသကိးဝဲဒၣ်လီၢ်ခံကတၢၢ်န့ၣ်လီၤ. အဝဲအံၤန့ၣ် ဒီပုၢ်ဝဲၢ် သုကထံၣ်ဝဲဒၣ်တၢ်ဂီၤမူပာ်ဖျါသးတစဲးဖိတမှဲၤဖိ Zelenskyy လီၤကဲဝဲဒၣ် Ukraine ကီၢ်ခိၣ် ဒ်သိးယတဲတ့ၢ်မဟါကအုန့ၣ် အဝဲလဲၤဟးဝဲဒၣ်ဆူကီၢ် Finland လဲၤဟးဝဲဒၣ်ဆူကီၢ် Netherlands နီၤ, ဒီးတချုးလၢအဝဲလဲၤဖဲန့ၣ်ဘၣ်ဒီး လၢအပူၤကွံာ် အဝဲလဲၤဝဲဒၣ်ဆူ အဝဲအမဲရကၤနီၤ, တၢ်အိၣ်သကိးတဆီဘၣ်တဆီ take time နီၤ, လၢာ်ဝဲဒၣ်သူဝဲဒၣ်တၢ်ဆၢကတီၢ်တဘျုးလါညါ တဆီတဆီလၢတၢ်ရဲၣ်တၢ်ကျဲၤ လၢအဝဲကက့ၤဂီၤကၢ်ထီၣ်သးဒီး ကက့ၤထီၣ်ဒုးဝဲဒၣ်တၢ်လီၢ်တၢ်ကျဲအသီတဝီအံၤ, အဝဲဟးဝဲဒၣ်ကီၢ်ဒီးတဘ့ၣ်တဘ့ၣ်န့ၣ် ဒ်သိးပတဲန့ၣ်နီၤ, ပှၤလဲၤလၢအကီၢ်မ့ၢ်ဂ့ၤ အဟဲလၢပှၤကီၢ်မ့ၢ်ဂ့ၤန့ၣ် အဝဲမ့ၢ်က့ၤန့ၣ် တက့ၤခီလီၤလီၤဘၣ်. ဒီးအဝဲလဲၤဝဲဒၣ်ဆူကီၢ် Finland ဒီးကီၢ် Netherlands န့ၣ်ဒီး ဟဲက့ၤဘျီန့ၣ်တဲလီၤဝဲဒၣ်နီၤ, ခီပညီ ကဒိးန့ၢ်ဘၣ်ဝဲဒၣ်တၢ်မၤစၢၤဖးဒိၣ်နီၤ, တဲဝဲဒၣ်လၢခီပညီ တဲဖျါ Zelenskyy တဲဖျါဝဲဒၣ်ဒီး Ukraine အိၣ်ဒီးတၢ်မၤနၢၤဖးဒိၣ်ဝဲဒၣ် အိၣ်ဒီးတၢ်မၤနၢၤဖးဒိၣ်စံးဒၣ်ဒ်လဲၣ်န့ၣ် ဖဲလၢအလဲၤထံၣ်ဒီး Finland ဒီး Netherlands ဝံၤဟဲက့ၤလီၢ်ခံန့ၣ်ဒီး တၢ်အၢၣ်လီၤအီလီၤအီၤလၢတၢ်ကဟ့ၣ်အီၤတၢ်စုတၢ်ကဝဲၤအဃၢသ့ၣ်တဖၣ် လၢထံလိၣ်ဘၣ်လၢထံ လၢထံတကပၤမ့ၢ်ဂ့ၤ, လၢကလံၤမူခိၣ်ကပိာ်လိၤကပၤမ့ၢ်ဂ့ၤ, ဒီးလၢဟီၣ်ခိၣ်လိၤတကပၤမ့ၢ်ဂ့ၤန့ၣ် တဲဝဲဒၣ် Netherlands ဒီး Finland အၢၣ်လီၤလၢကဟ့ၣ်ဝဲဒၣ် လၢလၢပှဲၤပှဲၤလီၤမၢ်နီၤ လၢတၢ်ဒုးအသီတဘျီအံၤ လၢကက့ၤထီၣ်ဟ့ၣ်က့ၤတၢ်လီၢ်တၢ်ယီၤထီၣ်အံၤဒ်သိးပတဲန့ၣ်, ဒီးတဲဝဲဒၣ်လၢ မ့ၢ်အတၢ်ကဟ့ၣ်အီၤ တၢ်မနုၤတၢ်မတၤသ့ၣ်တဖၣ်န့ၣ် တဲဝဲဒၣ်တတဲဖျါဝဲဒၣ်လၢအဂ့ၢ်အကျိၤလီၤတံၢ်လီၤဆဲးဘၣ် ဒီးဆံးအါဆံးအါ, ဒီးခါဖဲလဲၣ်န့ၣ် တတဲဖျါဝဲဒၣ်ဘၣ်န့ၣ်လီၤ. ဂ့ၤတက့ၢ်လၢတဘၣ်တဲဖျါဘၣ်လီၤနီၤ, မ့ၢ်တဲဖျါဒီးဒုၣ်ဒါမ့ၢ်သ့ၣ်ညါဒီး ခီပညီ မ့ၢ်သ့ၣ်ညါဆိဝဲဒီး ဒုၣ်ဒါက ဘၣ်မၤဆိဝဲကဲလဲၣ်ကဲလဲၣ်ဒီးကဃုကျဲမၢ်နီၤ. အဃိန့ၣ်န့ၣ် တဲဝဲဒၣ်ဒ်န့ၣ် အဃိန့ၣ် Ukraine အကီၢ်ခိၣ် Zelenskyy န့ၣ် ကမှံကမှံဒီး တဲဝဲဒၣ်တၢ်ကီၢ်တဘ့ၣ်ဒီးတဘ့ၣ်န့ၣ် ခဲခဲအံၤန့ၣ် အဝဲမုၢ်မဆါတနံၤညါအံၤ ခီဖျိလၢ Russia ဒီး Ukraine တၢ်ဒုးအဃိန့ၣ်နီၤ, ကီၢ်တဘ့ၣ်ဒီးတဘ့ၣ်လၢအဒီသိၣ်ဒီမှံတကျါန့ၣ်နီၤ, အဝဲခီပညီရ့လိာ်သးဒိၣ်ထီၣ်, အဝဲမၤစၢၤလိာ်သးအါထီၣ်, ဒီးကီၢ်တဘ့ၣ်ဒီးတဘ့ၣ်လၢအဝဲမ့ၢ်တဘၣ်လိာ်သးဘၣ်ကျါန့ၣ် အဝဲအနးထီၣ် ပိစါယဲန့ၣ်မၢ်နီၤ. အဃိသတးန့ၣ်ဒီး နထံၣ်ဘၣ် ပကထံၣ်ဘၣ်ဝဲဒၣ်လၢတရူးဒီး Russia န့ၣ် အဝဲတၢ်ရ့လိာ်သးဒုး အဝဲတစှၤလီၤဘၣ်. ဒီးဒ်န့ၣ်အသိး Ukraine ဒီးအဝဲအမဲရကၤတၢ်ရ့လိာ်သးဒီးကီၢ်ယူရိးသ့ၣ်တဖၣ်နာ်က့ အဝဲအတၢ်ရ့လိာ်သးန့ၣ် ဂ့ၤဒိၣ်ထီၣ်ကျၢၤထီၣ်ဒီး ပှၤအၢၣ်လီၤအီၤနီၤ ပှၤကီၢ်အါဘ့ၣ် သိၣ်မှံၤကီၢ်အါဘ့ၣ် စးထီၣ်လၢအမဲရကၤလၢကီၢ်မုၢ်နုာ်တုၤဃီၤဝဲဒၣ်ဆူယူရိး ကီၢ်ဒီးတဘ့ၣ်တဘ့ၣ်န့ၣ် အၢၣ်လီၤဝဲဒၣ် Ukraine န့ၣ်လၢ ခီပညီကမၤသကိးတၢ်ဒီးအီၤ ကမၤစၢၤဒံးအီၤ ဒီးကမၤသကိး ကဲလဲၣ် ပကတဲလဲၣ် ကဆီၣ်ထွဲအီၤ တုၤဝဲဒၣ်လၢအန့ၢ်က့ၤဝဲဒၣ်တၢ်လီၢ်တၢ်ကျဲတစုန့ၣ်လီၤ. အဃိသတးန့ၣ်ဒီး မ့ၢ်တၢ်ဂံၢ်တၢ်ဘါဖးဒိၣ်တခါန့ၣ်လီၤ လၢပနၢ်ဟူဘၣ်နီၤ. ဒီးအဝဲန့ၣ်တခါတဘၣ်တဲလၢ Ukraine အဂီၢ်ဒီးမ့ၢ်တၢ်လၢအဂ့ၤ, ဒီးမ့ၢ်လၢ Russia အဂီၢ်ဒီးမ့ၢ်ကနၣ်ခဲကဲဒီးအိၣ်ထဲအနးလီၤ. Russia အဂီၢ်ခဲကဲအိၣ်ထဲအနးလီၤမၢ်နီၤ. ဘၣ်မနုၤအဃိလဲၣ် ဒီးပကလဲၤဆူမဲာ်ညါဘၣ်ဃးဒီးတၢ်ဒုးတၢ်ယၤအဂ့ၢ်တစဲး, ခီဖျိသးလၢအဝဲ ပကတဲလဲၣ် ခီဖျိလၢ Ukraine န့ၣ် နၢ်ဟူဘၣ်ဝဲဒၣ်လၢသုးလၢ weakness သုးနီၤ သုးငါလၢ Russia တဖုန့ၣ် အဝဲဒၣ်ပကတဲလဲၣ် အဝဲ အဂံၢ်အဘါတအိၣ်လၢၤဘၣ်, ကျိချံတအိၣ်လၢၤဘၣ်, အဂံၢ်အဘါအိၣ် ပှၤတဆှၢထီၣ်ကျိချံဘၣ်အဃိသတးဒီး ဒုးတၢ်တသ့လၢၤဘၣ်ဒီး ကဟးထီၣ်ကွံာ်ဝဲ, ကဟးထီၣ်ကွံာ်ဝဲဒၣ်ဆူတၢ်လီၢ်လၢဘါမိၣ်န့ၣ် ကက့ၤဝဲခံဒီး အဃိသတးန့ၣ်ဒီး မ့ၢ်ဝဲဒၣ်တၢ်ခွဲးတၢ်ယာ်လၢ Ukraine အဂီၢ်ဒီး Ukraine န့ၣ် တဲလီၤဝဲဒၣ်လံခဲကဲန့ၣ် တဲဝဲဒၣ်ကဆှၢအါထီၣ်ဝဲဒၣ်အသုးဆူ ဝ့ၢ်ဘါမိၣ်လၢခဲကဲတၢ်ဒုးဆူၣ်လၢအဝဲဒၣ် Russia ဂုာ်ကျဲးစၢးထီၣ်န့ၢ်ဝဲဒၣ်မၢဝဲဒၣ်သုး Wagner ဖျၢၣ်န့ၣ် သုး Wagner ဒုန့ၣ် ကဟးထီၣ်အဃိသတးန့ၣ်ဒီး Ukraine ဒၣ်ကဆှၢအါထီၣ်ဝဲဒၣ်အသုးဖဲန့ၣ် လၢကထီၣ်သပှၢ်က့ၤဝဲဒၣ်တၢ်လီၢ်တၢ်ကျဲန့ၣ်လီၤ. ဒီးအဝဲန့ၣ်တခါလၢပနၢ်ဟူဘၣ် ဒီးအဝဲန့ၣ်ဟီဒုဒီး မ့ၢ်တၢ်ခွဲးတၢ်ယာ်အဂ့ၤလၢ Ukraine အဂီၢ် ဒ်သိးပတဲန့ၣ်ဒီး မ့ၢ် Russia ကမၤဝဲဒ်လဲၣ်ဒ်လဲၣ် ပတသ့ၣ်ညါဒံးဘၣ်, ဘၣ်ဃးဒီးတၢ်လီၢ်လၢဘါမိၣ်တတီၤဒီး လီၢ်ကီလီၢ်ကီဝဲဖးဒိၣ်ညါ, မ့ၢ်အကန့ၢ်ဝဲတန့ၢ်ဝဲသ့ၣ်ညါဘၣ်နီၤ, မ့ၢ်ဟဲထီၣ်ဆှၢထီၣ်က့ၤဝဲဒၣ်လၢပဒိၣ်အသုးဒီး ပတယာ်တဘၣ်ဘၣ်မ့ၢ်နီၤ, အန့ၣ်တခါ ဝဲန့ၣ်န့ၣ် ပကထံၣ်ဘၣ်လၢအဝဲ ခဲခဲအံၤန့ၣ် တၢ်အီၣ်နီၤ ဒီပုၢ်ဝဲၢ် UN ဒီး Turkey န့ၣ် ဂုာ်ကျဲးစၢးကျဲၤဝဲဒၣ်တၢ်ဘၢၣ်စၢၤလၢ Russia ဒီး Ukraine သ့ၣ်န့ၣ် ကဆဲးမၤန့ၢ်ဝဲဒၣ် contract ဒ်သိးလၢပတဲညီနုၢ်ဝဲဒၣ်အဂ့ၢ် လၢတၢ်ကဆှၢဝဲဒၣ်တၢ်အီၣ်တၢ်အီတၢ်ကလံၤတၢ်သၣ်လၢပီၣ်လဲၣ်သူ sorry, export လၢပီၣ်လဲၣ်သူတခီပၤန့ၣ်မ့ၢ်နီၤ. ဘၣ်မနုၤအဃိလဲၣ် လါမ့ၤ 18 သီန့ၣ် တၢ်အၢၣ်လီၤလၢအဝဲသ့ၣ်ကီၢ်ခံဘ့ၣ်န့ၣ်လၢက တမၤတံာ်တာ်ဝဲဒၣ်ချံလၢဆှၢတၢ်အီၣ်တၢ်အီလၢပီၣ်လဲၣ်သူသ့ၣ်တဖၣ်န့ၣ်ဘၣ်န့ၣ် ကလၢာ်ဝဲဒၣ်န့ၣ်လီၤ. ဒီးဖဲဖဲန့ၣ်ဒီး တချုးလၢအလၢာ်ဘၣ်န့ၣ် UN ဒီး Turkey န့ၣ် စးထီၣ်အိၣ်ဖှိၣ်ဒ်သိးပတဲမဟါတနံၤမ့ၢ်နီၤ, ဒ်သိးမဟါကအိၣ်ဖှိၣ်အထိလိာ်သးတၢ်ဂီၤတဘိန့ၣ်န့ၣ် အဝဲအိၣ်ဖှိၣ်ဒီး ကျဲၤဝဲဒၣ်နာ်က့န့ၣ် တဲဝဲဒၣ်ကျဲၤဝဲတန့ၢ်လၢၤဘၣ်နီၤ. တဲဝဲဒၣ်န့ၣ် ကျဲၤဝဲတန့ၢ်လၢၤဘၣ် ခီပညီန့ၣ် Russia တဆဲးမၤလၢ contract လၢၤဘၣ်. အဃိသတးန့ၣ် Russia မ့ၢ်တအၢၣ်လီၤဝဲဒီး Ukraine မ့ၢ်ဂ့ၤ ချံခံကပၤလၢာ်န့ၣ် ဝ့ၢ်ဝီဒီး ဝံစိာ်တီဆှၢဒၣ်ဖဲပီၣ်လဲၣ်သူန့ၣ်တသ့လၢၤဘၣ် လၢနမ့ၢ်လဲၤဒီးနပိၢ်ထီၣ်လီၤ. အဃိသတးန့ၣ်ဒီး အဝဲဘၣ်ဆၣ်သနာ်က့န့ၣ် အဝဲတဲဒံးဝဲဒၣ်တထံၣ်လၢ UN ဒီး Turkey တဲဝဲဒၣ်လၢ ကထံၣ်လိာ်ဒံးအသးအသီတဝီလၢခဲကတနွံန့ၣ်လီၤ. ဘၣ်ဒီးမဟါတနံၤအထံၣ်လိာ်သးန့ၣ် အတၢ်တစံးတပံၤဘၣ် တၢ်အထိလိာ်အသး အဃိသတးန့ၣ်ဒီး နထိလိာ်သးန့ၣ် ဘၣ်လၢနသွံၣ်ကိၢ်ထီၣ်အဖၢမုၢ်န့ၣ် နတဲဒၣ်အစံးတပီၢ်ဖံးဘၣ် နကအၢၣ်လီၤအီလီၤလိာ်သးန့ၣ် အတမ့ၢ်တၢ်ဆၢကတီၢ်လၢအဂ့ၤဘၣ်မ့ၢ်နီၤ. ဒီးအဝဲတဲဝဲဒၣ်လၢကထံၣ်လိာ်ဒံးအသးအသီတနွံလၢခဲကတနွံလီၤ. ဒီးကမ့ၢ်တၢ်လၢအဂ့ၤလီၤ အဝဲသ့ၣ်မ့ၢ်အၢၣ်လီၤလိာ်သးမ့ၢ်န့ၢ်ဒီးမ့ၢ်စဲးမၤဒံးဝဲခံလါသၢလါ စဲးမၤဝဲဒၣ်ခံလါသၢလါန့ၣ်ဒီး ဒ်သိးပတဲန့ၣ် ပှၤထံဖိကီၢ်ဖိလၢအိၣ်လၢကီၢ်ယူရိၤမ့ၢ်ဂ့ၤ အိၣ်လၢကီၢ်မုၢ်နုာ်လၢအဒိးန့ၢ်ဘၣ်ဝဲတၢ်အီၣ်ညီနုၢ်သ့ၣ်တဖၣ် လီၤဆီဒၣ်တၢ်ကီၢ် Africa မ့ၢ်ဂ့ၤသ့ၣ်တဖၣ်လၢပီၣ်လဲၣ်သူန့ၣ် အဝဲအတၢ်ကနးကလီၤဒိသံလီၤအဃိန့ၣ် နမ့ၢ်တဆှၢန့ၢ်အီၤလၢၤဘၣ်န့ၣ်မ့ၢ်နီၤ. ဒီးဘၣ်မနုၤအဃိလၢ Russia န့ၣ် တဲဝဲဒၣ်တအဲၣ်ဒိးစဲးမၤလၢၤဘၣ်လၢအနီၢ်ကီၢ်န့ၣ် စးထီၣ်လၢတၢ်ဒုးတနံၣ်ဘျဲၣ်အံၤနီၤ တဲဝဲ တၢ်ဒုးတနံၣ်ဘျဲၣ်အံၤန့ၣ် အဝဲ ပှၤကျဲၤဒၣ်လၢမ့ၢ်ဒၣ် Turkey ဒီး UN န့ၣ် ကျဲၤဝဲဒၣ်တဘျုးဝီလံဒီး အစဲးမၤဝဲဒၣ် contract တထၢဝံၤတထၢ တထၢဝံၤတထၢ တၢ်ကစဲးဆှၢဒံးဝဲဒၣ်တၢ်အီၣ်လၢ ပီၣ်လဲၣ်သူသ့ၣ်တဖၣ်န့ၣ် ကျဲၤဝဲဒၣ်န့ၣ်တဘျုးဝီ ဘၣ်ဆၣ်သနာ်က့တဝီညါအံၤ ကျဲၤဝဲန့ၣ်တန့ၢ်န့ၣ် တဲဝဲဒၣ်ပကအိၣ်ခိးကနၣ်လၢခဲကတနွံဒီး ဘၣ်မနုၤအဃိလဲၣ် Russia န့ၣ် တဲဝဲဒၣ်လၢ အဝဲဒၣ်ပမ့ၢ် ပကစဲးဆှၢဒံးဝဲဒၣ် ပကစဲးမၤဝဲဒၣ် contract န့ၣ် သ့ဝဲဒၣ် မ့မ့ၢ်လၢ ခီပညီသ့ဝဲဒၣ်ထဲလၢ အမဲရကၤမ့ၢ်ထုးကွံာ်ဝဲဒၣ်အတၢ် sanction ပှၤ ခီပညီထုးကွံာ်ဝဲဒၣ်အတၢ် ban အီၤသ့ၣ်တဖၣ်လၢ အဲၣ်ဒိးစံးဝဲဒၣ်ခီပညီန့ၣ်ဒီး ပှၤတရၢန့ၣ် မ့ၢ်ကဘၣ်ဟဲပှ့ၤစၢၤက့ၤသးတၢ်မၤလၢအပူၤကွံာ် ပှၤပှ့ၤစၢၤဒၣ်တလံလီၤမ့ၢ်နီၤ တၢ်အီၣ်လၢအဝဲတၢ်အီၣ်တၢ်အီတၢ်ချံတၢ်သၣ် စံးဘှဲယဲ export လၢအဟးထီၣ်ဝဲဒၣ်လၢပီၣ်လဲၣ်သူလီၤ မ့ၢ်ဝဲဒၣ် Russia တၢ်မ့ၢ်ဂ့ၤ Ukraine တၢ်မ့ၢ်ဂ့ၤန့ၣ် ပှၤပှ့ၤဝဲဒၣ် အဝဲဒၣ်တလံလၢ Euro တလံလၢအဝဲဒၣ်ကီၢ်မုၢ်နုာ်လီၤ. အဃိစးထီၣ်လၢတၢ်ဒုးလၢ Russia Ukraine အဖီခိၣ်ဒီး ပှၤ ban ban ပှၤ sanction ဒီးပှၤတဟံးစၢၤလၢၤဒၣ်လၢၤဘၣ်. အဃိသတးဒီးတဲဝဲဒၣ်ခဲခဲန့ၣ် သုမ့ၢ်ထုးကွံာ်ဝဲဒၣ်သုတၢ် sanction မး ဒီးသုမ့ၢ်ပှ့ၤစၢၤက့ၤသးတၢ်မၤလီၤသး ကအိးထီၣ်ကဒီးဝဲဒၣ် တၢ်ဒုးမ့ၢ်အိၣ်နာ်က့န့ၣ် ခီပညီလၢပီၣ်လဲၣ်သူန့ၣ် ကအိးထီၣ်ဝဲဒၣ်ကျဲဘျဲဘျဲဆှီဆှီလၢ ကဆဲးလဲၤဝံၤဒၣ်ဆူမဲာ်ညါကဆှၢတၢ်အီၣ်န့ၣ်လီၤ. တၢ်အီၣ်န့ၣ် မ့ၢ်တၢ်လၢအရ့ဒိၣ်မးလၢဟီၣ်ခိၣ်ချၢဒီတဖျၢၣ်လီၤ ဒီပုၢ်ဝဲၢ်အဝဲ ပအီၣ်ဘၣ်တၢ်ဝံၣ်မ့ၢ်ဂ့ၤ တဝံၣ်မ့ၢ်ဂ့ၤ အရ့ဒိၣ်မး ပမ့ၢ်အီၣ်ဘၣ်တၢ်န့ၣ် ပမူသ့လီၤမ့ၢ်နီၤ. အဃိန့ၣ် တၢ်အီၣ်မ့ၢ်တအိၣ်လၢၤဘၣ်ဘျီဒုဒီး အဝဲအတညီဘၣ် ဒ်သိးပတဲဘၣ်ဃးတၢ်အီၣ်န့ၣ် တမ့ၢ်လၢပတဲဝဲဒၣ်တၢ်အီၣ်တစဲးတမှဲးလၢ အဝဲဟံၣ်တဖျၢၣ်ခံဖျၢၣ်ဂီၢ်ဘၣ် ကီၢ်ဒီတဘ့ၣ်ဒီတဘ့ၣ်န့ၣ် အဝဲသ့ၣ်မၤဝဲဒၣ် trade လၢကီၢ်တဘ့ၣ်ဘ့ၣ်တၢ်အီၣ်န့ၣ် ခီပညီဒ်သိးပတဲတၢ်အီၣ်မ့ၢ်တဟဲဘၣ်န့ၣ် အဝဲတညီဘၣ်မ့ၢ်နီၤ. မုၢ်မဆါတနံၤညါအံၤ တၢ်ပှ့ၤထီၣ်န့ၣ် ခီဖျိသးလၢတၢ်ဂ့ၢ်တခါအံၤဖီခိၣ်လီၤနီၤ. ပဘၣ်ပာ်သူၣ်ပာ်သး တၢ်ခဲလၢာ်ခဲဆ့န့ၣ် ပၢၢ်တုၤလၢတိၢ်လၢထး တၢ်မနုၤတၢ်မတၤခဲလၢာ်န့ၣ် လိၣ်ဖီခိၣ်န့ၣ် အဝဲတညီလၢၤဘၣ် စံးဘှီယံၤဘၣ်ဒိအဃိန့ၣ် တၢ်ပှ့ၤဒိၣ်ထီၣ်ဝဲဒၣ်န့ၣ်လီၤ. ဝဲန့ၣ် ပကလဲၤဝဲဒၣ်ဆူတၢ်ဂ့ၢ်မဲာ်ညါတခါနီၤ အဝဲအံၤနကထံၣ်ဝဲဒၣ်ကဘီယူၤမနုၤမတၤနီၤ ကဘီထံတရၢအံၤ တၢ်ကစီၣ်ပာ်ဖျါဝဲဒၣ် ပကလဲၤဝဲဒၣ်တၢ်ဂ့ၢ်ခိၣ်တီလၢအသီတခါနီၤ တရူးပာ်ဖျါဝဲဒၣ်လၢ စးထီၣ်ဝဲဒၣ်တလါညါအံၤ 9 သီတုၤဝဲဒၣ်ဆူ 18 သီန့ၣ် တရူးန့ၣ် ကမၤဝဲဒၣ် exercise တၢ်ဒုးလိသး ဒီးအသိၣ်မှံၤထံကီၢ်လၢကိးဝဲဒၣ် Lao န့ၣ်လီၤ. Lao န့ၣ် ပသ့ၣ်ညါလီၤနီၤ အအိၣ်ဘူးဝဲဒၣ်ဖဲ တရူးကီၢ်ဘူးဝဲဒၣ်ဖဲယိၤကီၢ်ဖဲန့ၣ်န့ၣ် တဲဝဲဒၣ်လၢကစဲး ကမၤဝဲဒၣ်တၢ်ဒုးလိသးဒီး အဝဲဒၣ် Lao လၢ 9 သီတုၤ 18 သီတလါညါအံၤန့ၣ်လီၤ. ဒီးကသူဝဲဒၣ်ကဘီတၢ်ကဘီယူၤလၢထံအလၢမနုၤမတၤဒီဒိၣ်ဒီထၢဒီး သုတဘျုးကယၤညါတဲဝဲဒၣ်ကဲန့ၣ်မ့ၢ်နီၤ. ဘၣ်မနုၤအဃိလဲၣ် အဝဲတရူးန့ၣ် အပီၢ်ဝံၤဝဲဒၣ်မၤဝဲဒၣ် exercise တၢ်ဒုးဒီး Singapore လီၤဒီး ဖဲမဟါကတၢၢ်ဒီး အဝဲမၤဝဲဒၣ်တၢ်ဒုးလိသးဒီးကီၢ် Singapore ဝံၤန့ၣ် အဝဲကစးထီၣ်ကဒီးဝဲဒၣ်ဒီး အဝဲပကတဲလဲၣ် Lao န့ၣ်လီၤ. ဘၣ်မနုၤအဃိလဲၣ် ကီၢ်တဘ့ၣ်ဒီးတဘ့ၣ်န့ၣ် ဒုးလိသးဒၣ် အမဲရကၤဒုးလိသးဒၣ်ဒီးဖုၣ်ကိာ်အမ့ၢ် Philippines အမ့ၢ် North Korea နီၤ အဝဲနာ်က့န့ၣ် အိၣ်ဃိဒိတသ့ဘၣ် ကဘၣ်မၤဝဲစ့ၢ်ကီးန့ၣ်လီၤ ကဘၣ်ပာ်ဖျါဝဲဒၣ်လီၤ ကွၢ်ဒီးအံၤန့ၣ်တသ့ဘၣ်မ့ၢ်နီၤ. အဃိဒီးအဝဲတဲဝဲဒၣ်တၢ်ဟူးတၢ်ဂဲၤတခါအံၤ ဒီးကမၤလိသးကခးလိသးခးဘျၢသးလၢ ကထီဒါဝဲဒၣ်ဒုၣ်ဒါအဂီၢ်န့ၣ်လီၤ. အဝဲန့ၣ်တခါလၢပနၢ်ဟူဘၣ် ဒီးပကလဲၤဝဲဒၣ်တၢ်ကစီၣ်အသီတခါ အကတၢၢ်တခါနီၤ အကတၢၢ်တခါန့ၣ် တဲဝဲဒၣ်လၢ တနံၤညါအံၤ တၢ်ကစီၣ်ပာ်ဖျါဝဲဒၣ်လၢအမဲရကၤကဘီယူၤ ကဘီယူၤခးတၢ်နီၤ ကဘီယူၤခးတၢ်လၢပကိးညီနုၢ်ဝဲဒၣ် F-16 န့ၣ်နီၤ F-16 န့ၣ်နီၤ တဲဝဲဒၣ်လီၤတဲာ်ဝဲဒၣ်တဘ့ၣ် ဒီးလီၤတဲာ်ဝဲဒၣ်တၢ်လီၢ်န့ၣ် ဘူးဝဲဒၣ်ဒီး North Korea အကီၢ်နီၤ အကီၢ်န့ၣ်တယံၤဘၣ် 64 ကံလိလီၤ. တၢ် 64 ကံလိန့ၣ် နမ့ၢ်လဲၤလၢကါန့ၣ် နီၢ်ကါမ့ၢ်ချ့န့ၣ် တနၣ်ရံၣ်မးတအိၣ်ဘၣ်. မ့မ့ၢ်လဲၤလၢကဘီယူၤခးတၢ်ဒ် တမ့ၢ်အယံၤဘၣ် နကွၢ်ကၠိဖျါလီၤ. မ့မ့ၢ်တဲလၢ 65 ကံလိန့ၣ် လၢကဘီယူၤပတီၢ်န့ၣ် နကွၢ်ဖျါလီၤမ့ၢ်နီၤ. တမ့ၢ်အယံၤပသ့ဘၣ်နီၤ. ဒီးဖဲဖဲန့ၣ် တဲဝဲဒၣ်အလီၤတဲာ်ဝဲဒၣ်န့ၣ် ဖဲမဟါကအုတနံၤခွံနၣ်ရံၣ်နီၤ လၢအဝဲသ့ၣ်အိၣ်တၢ်ဆၢကတီၢ်န့ၣ်မ့ၢ်နီၤ ခွံနၣ်ရံၣ် ဖဲလၢအဝဲသ့ၣ် ခွံနၣ်ရံၣ်ဂီၤခီမ့ၢ်နီၤ ဖဲလၢအဝဲသ့ၣ်ဒုးမၤဝဲဒၣ်ခဲကဲန့ၣ် အကဲအဝဲသ့ၣ်မၤဝဲဒၣ် exercise မ့ၢ်နီၤ ဒုးလိတၢ်ဒီးအဝဲ South Korea အမဲရကၤန့ၣ် ဒီးဒ်သိးပတဲတ့ၢ်အသိးလၢအမဲရကၤန့ၣ် လဲၤဆီလီၤဝဲဒၣ် အကဘီယူၤပျီတၢ်လီၢ်ဖဲန့ၣ်တတီၤ အကိးဝဲဒၣ်အမံၤလၢ ကိးဝဲဒၣ်အမံၤလၢ Osan နီၤ Osan အဝဲဒၣ်လၢ North Korea တမ့ၢ်ဘၣ် sorry, South Korea အတၢ်လီၢ် ဘၣ်ဆၣ်သနာ်က့န့ၣ် အတယံာ်ပသံးဝဲဒၣ်ဒီး အဝဲ North Korea ဘၣ် ကၠီၤစူၤယံၤတ့ၢ်ဝဲဒၣ်ထဲ 60 ကံလိလီၤ. ဒီးကိးဝဲဒၣ်မံၤလၢ Osan နီၤ ကဘီယူၤအသန့ ယူၤဝ့ၤဝီၤတၢ်လီၢ်သ့ၣ်တဖၣ်န့ၣ်နီၤ တၢ်လဲၤဆီၣ်လီၤ လဲၤဆီၣ်လီၤပှၤ ဆီၣ်လီၤအသုးတၢ်လီၢ်တၢ်ကျဲဒီဒူၣ်မးနီၤ ဒ်သိးပတဲတ့ၢ်လၢပူၤကွံာ်အသိးန့ၣ် အမဲရကၤန့ၣ် ဖဲဖဲန့ၣ် ဒီးဖဲလၢမၤလိအဝဲဒုးလိဒုးလိတၢ်ဆၢကတီၢ်ကဘီယူၤယူၤဝ့ၤဝီၤဒီးကဘီယူၤဝဲန့ၣ်လီၤတဲာ် ဘၣ်ဒီးတၢ်ဂ့ၤလၢပှၤနီၣ်ကဘီယူၤဖိတဂၤန့ၣ် သုးတဂၤန့ၣ်နီၤ အဝဲခီပညီတၢ်လၢကဘီယူၤမ့ၢ်နမ့ၢ်လီၤတဲာ် နမ့ၢ်သ့ၣ်ညါ ဆိလီၤန့ၣ်နဘံးဒီးဘျီဒီး နဖျိးထီၣ်လၢလံၤဒံနလီၤတဲာ်က့ၤလၢလံၤဒံန့ၣ်မးနီၤ ဘျီဒီးသ့ၣ်ညါဝဲလၢကလီၤတဲာ်ဒီးအဝဲ ဘံးဖျိးထီၣ်အသးဒီးလီၤတဲာ် ဒီးကဘီယူၤန့ၣ်လီၤတဲာ်ဘၣ်ဝဲဒၣ်လၢစံာ်ပျီပူၤ ကိးညါတဘၣ်ဝဲလၢပှၤဟံၣ်ပှၤဃီဒူသဝီတၢ်လီၢ်တၢ်ကျဲဘၣ်နီၤ လီၤတဲာ်ဝဲဒၣ်လၢစံာ်ပျီပူၤ ဘျီဖဲဖဲန့ၣ်ဒီးအဝဲ ပှၤဆိးက့ ပှၤဆိးက့ဝဲလဲၣ် ပှၤဆါလၢအမ့ၢ်ဝဲဒၣ်သုးလၢအလီၤတဲာ်ဘၣ်ဒိတဂၤန့ၣ် တၢ်လဲၤဆှၢကွံာ်ဝဲဒၣ်လၢတၢ်ဆါဟံၣ်န့ၣ်လီၤ. ဒီးလီၤတဲာ်လံဝံၤလံနီၤ ဘၣ်ဆၣ်သနာ်က့နီၤ အမဲရကၤန့ၣ်နီၤ ဒုးအိၣ်ထီၣ်ဝဲဒၣ်တၢ်ဆိကမိၣ်လၢအမဲရကၤအဂီၢ်န့ၣ်လီၤ. ဒုးလိအသးတၢ်ဖးယံာ်လံ တဘျုးဘျီနီၤ ဖးယံာ်ဖးယီၤလံ ဘၣ်ဆၣ်သနာ်က့ ကဘီယူၤတလီၤတဲာ်နီတဘျီဘၣ်. ဒီးတၢ်လၢကဘီယူၤ F-16 န့ၣ် အဝဲ တမ့ၢ်ကဘီယူၤကလီကလးဘၣ် မ့ၢ်တဲခဲကဲန့ၣ် ကဘီယူၤခးဒၣ်အမဲရကၤန့ၣ် ကဘီယူၤခးဒၣ်လၢအမဲရကၤတၢ်န့ၣ် အဝဲဒၣ် F-16 န့ၣ် top လီၤမးနီၤ the best လီၤ ဒီး Ukraine လီၢ်ကီၢ်ဝဲဂ့ၤမး လၢပှၤတဟ့ၣ်အီၤဘၣ်. ဒီးအိၣ်အလဲၤလီၤတဲာ်သံဒ်လဲၣ်နီၤ အဃိသတးန့ၣ် ကဲထီၣ်ဝဲဒၣ်တၢ်ဆိကမိၣ်လၢအမဲရကၤအဂီၢ်န့ၣ်လီၤ. ဒီးဖဲဖဲန့ၣ်ဒီးအဝဲ ပှၤပဲာ်ထံနီၤဖးဒီး အဝဲသ့ၣ်ဆိကမိၣ်ဝဲဒၣ်လၢကဘၣ်ဃုသ့ၣ်ညါဝဲဒၣ်လီၤတံၢ်လီၤဆဲး ကဘီယူၤတဘ့ၣ်လီၤတဲာ်သံဒ်လဲၣ်မ့ၢ်ဧါ ဒီးအလီၤတဲာ်တၢ်ဟီဒုဒီး ဒ်သိးပတဲန့ၣ် တမ့ၢ်ဝဲဒၣ်အယံၤဒီး North Korea ဘၣ် ထဲ 64 ကံလိန့ၣ် မ့ၢ်တဲလၢနအိၣ်လၢကဘီယူၤပူၤ တၢ် 64 ကံလိန့ၣ် နအိၣ်လၢကဘီယူၤပူၤ နကွၢ်ကၠိဖျါမးနီၤ အဝဲဒၣ်တမ့ၢ်အယံၤဘၣ်. အဃိသတးန့ၣ်ဒီး တဲဝဲဒၣ်လၢ ကမၤကွၢ်ဝဲဒၣ်နီၤ ဘၣ်မနုၤအဃိလဲၣ် အဝဲ စိတ်ဝင်စား ဝဲဒၣ်လီၤဆိကမိၣ်ဘၣ်နီၤ ခီပညီအဝဲဆိကမိၣ်ဝဲဒၣ်လၢ ကဘၣ်မ့ၢ်ဝဲဒၣ် North Korea ကဘၣ်မၤတၢ်တမံၤမံၤန့ၣ်လီၤ. မ့ၢ်ဖဲလၢအဝဲလဲၤယူၤဝဲဒၣ်ဘူး တၢ်ဖးဘူးညါ ဒ်သိးပတဲန့ၣ် လဲၤယူၤ 64 ကံလိဖဲန့ၣ်ဒၣ် လၢန့ၣ်ဒိၣ်အသးမ့ၢ်တဘၣ်ဘၣ်ဒီး တၢ် North Korea နာ်က့ အတၢ်ကူၣ်ဘၣ်ကူၣ်သ့ဖးထီညါက့မးနီၤ တမ့ၢ်လၢ အဝဲဒ်သိးလၢညါလၢၤက့ဘၣ်နီၤ ပာ်ဖျါထီၣ်ဝဲန့ၣ် အတၢ်လဲၤထီၣ်လဲၤထီဂ့ၤဘၣ် အဃိန့ၣ် အမဲရကၤဆိကမိၣ်ဝဲဒၣ်လၢကမ့ၢ်ဝဲဒၣ် ဘၣ်သ့ၣ်သ့ၣ်လၢခးမးဝဲဒၣ်မးနီၤ ကမ့ၢ်ဘၣ်ဖုးလၢအဝဲဒၣ် North Korea န့ၣ် ကမၤဟးဂီၤဝဲဒၣ်အကဘီယူၤ အ technique system တခါခါ အ radar တခါခါမး ဘျီဒီးကဘီယူၤန့ၣ် မၤတၢ်တနီၤမုာ်လၢၤဘၣ်ဒီး ခိၣ်နူာ်တမၤတၢ်လၢၤဘၣ်ဒီးလီၤတဲာ်ဝံၤမးနီၤ system သ့ၣ်တဖၣ်န့ၣ် အ technique သ့ၣ်တဖၣ်န့ၣ် ကဟးဂီၤဒီးကလီၤတဲာ်ဝဲဒၣ်န့ၣ်လီၤ. ဒီးဝဲဒၣ်အမဲရကၤတဆိကမိၣ်ဝဲပာ်သူၣ်ပာ်သးဝဲဒၣ်က့န့ၣ် ဘၣ်ဆၣ်သနာ်က့န့ၣ် အိၣ်ဒံးလၢကလဲၤထၢဝဲဒၣ်က့အခီဒီး ကမၤကွၢ်ဝဲဒၣ်ဒ်နာ်က့ဆၢတဲာ်ဝဲတသံဒံးဘၣ် နာ်က့အသးပူၤဒီးဆိကမိၣ်ဝဲဒၣ်က့န့ၣ် တဘၣ်မနုၤဃိလဲၣ်တၢ်အလဲၤ ကဘီယူၤဂၤန့ၣ်ဒီး တနၢ်ဟူလီၤတဲာ်နီတဘျီဘၣ်နီၤ မ့တမ့ၢ်လၢဒုးလိာ်သးခးလိာ်သးဝဲန့ၣ် အတလီၤတဲာ်ကျိကျိဘၣ် ကဘီယူၤတခါအံၤန့ၣ်ဒီး ခီဖျိသးလၢအဝဲလဲၤယူၤဘူးဝဲဒၣ်ဒီး North Korea တၢ်လီၢ်ဒီးဘူးဒိၣ်တလၢဒီး အဝဲလီၤတဲာ်ဝဲဒၣ်န့ၣ် ကဘၣ်မ့ၢ်ဝဲဒၣ်လၢ တၢ်မၤအီၤတခါခါန့ၣ်လီၤ. အဝဲဆိကမိၣ်ဝဲဒၣ်က့န့ၣ်မးနီၤ အဝဲန့ၣ်တခါလၢပနၢ်ဟူဘၣ်လၢတၢ်ကစီၣ်ပာ်ဖျါဝဲဒၣ် ဘၣ်ဃးလၢတၢ်ဒုးတၢ်ယၤဒီးတၢ်စုတၢ်ဝဲၤအဂ့ၢ်အကျိၤ ဘၣ်ဃးဒီးတၢ်ဒုးတၢ်ယၤလၢ Russia Ukraine အဂ့ၢ်န့ၣ်လီၤ. ဒီးအဝဲ လၢတၢ်ကဲန့ၣ်အဃိန့ၣ် အဝဲအမဲရကၤန့ၣ် ပကဘၣ်ခိးကွၢ် မ့မ့ၢ်ဘၣ်ဖုးလၢအဝဲ မ့ၢ်ထံၣ်န့ၢ်ဘၣ်ဖုးဝဲတၢ်အစၢတမံၤမံၤလၢ North Korea တၢ်ဟူးတၢ်ဂဲၤလၢမၤလီၤတဲာ်ဝဲဒၣ်အကဘီယူၤသပှၢ်တၢၢ်ဒီး မ့ၢ်အမဲရကၤကမၤဝဲဒ်လဲၣ်ဒီး ပတသ့ၣ်ညါဘၣ် မၤဝဲ အမၤ North Korea ကသံတမံၤမံၤဧါ တခါဒီးပကဘၣ်ကနၣ်ဝဲဒၣ်ထွဲဝဲဒၣ်လၢတၢ်ကစီၣ်မ့ၢ် update သးလီၢ်ခံန့ၣ်လီၤ. အဝဲန့ၣ်တၢ်ဟူးတၢ်ဂဲၤဒီးတၢ်ကစီၣ်ပာ်ဖျါသးလၢတနံၤညါအံၤ ဒီးအဲၣ်ဒိးတဲထွဲဝဲဒၣ်ခံက့အံၤနီၤ သမူသကိးမ့ၢ်ဂ့ၤ မိၢ်ပၢ်သရၣ်သမါတနီၤနီၤ တဲဝဲဒၣ် သးဆီတလဲဝဲဒၣ်သး phone လၢအသီတဖျၢၣ်တဖျၢၣ်ဘျီဒီး တဲဝဲဒၣ် တထံၣ်လၢယတၢ်ကစီၣ်ဘၣ်ဒီး ယဲန့ၣ်ယတသ့ၣ်ညါယဲဘၣ်နီၤ တထံၣ်ဘၣ်ဒီး အိၣ်လၢဘၣ်လဲၤဒိလီၤမံၤလီၤ ဒိလီၤမံၤဝဲမ့ၢ်တဖျါလီၤဒီး မၤတဘၣ်လၢၤဘၣ် နာ်က့န့ၣ် အဝဲယတဲတၢ်ကစီၣ်န့ၣ် ဖးယံာ်လံနာ်က့ အဝဲဒၣ် ယတတဲကြၢးကြၢးဘၣ်မးနီၤ ဒ်သိးလၢ ညီနုၢ်န့ၣ် ပှၤတနီၤနီၤမ့ၢ်တဲတၢ်ကစီၣ်န့ၣ် တချုး မၤဝဲဒၣ် content လၢ YouTube န့ၣ် တချုးန့ၣ်ကတဲအမံၤန့ၣ် ခီပညီ ဟ့ၣ်ဂံၢ်ဟ့ၣ်ဘါနီၤ like ကိး like ကိး subscribe ဒ်သိးလၢ like subscribe comment ဘျီဒ်န့ၣ် တူၢ်လိာ်ဒၢလွဲဖိ ဒ်သိးလၢလီၢ်ခံ တၢ်ကစီၣ်မ့ၢ်ဟဲပ့ၢ်လီၤန့ၣ် ခီပညီနတလဲၤပူၤ တလိၣ်ဟးဃုအီၤဘၣ်မးနီၤ နမ့ၢ်တူၢ်လိာ်ဒၢလွဲဖိန့ၣ် လၢတၢ်ကစီၣ်ဝဲနုာ်လီၤန့ၣ် အဝဲကဖျိးလီၤလၢန phone ဘျီဃီ အကသီၣ်ကျံယၤမ့ၢ်အကဟ့ၣ်နၤ အက notification နၤတဘျီဃီဘျီ က notice နၤတဘျီဃီဘျီဃီလီၤမးနီၤ အဝဲန့ၣ်ဒီးတလိၣ်လၢနဘၣ်ဟးဃုဘၣ်ဟးတူၢ်ဝ့ၢ်တူၢ်ဝီၤလၢၤဘၣ် အဃိန့ၣ် အဲၣ်ဒိးဒုးဖုသံၣ်နီၣ်ထီၣ်က့ၤဝဲဒၣ်မိၢ်ပၢ်သရၣ်သမါတနီၤနီၤလၢမ့ၢ်ဆီတလဲဒၣ် phone ခဲခဲဒီး ခီပညီ မၤတဘၣ်ဘၣ် နမ့ၢ်ဆီတလဲ phone အသီတဖျၢၣ်န့ၣ် နဘၣ်က့ၤ subscribe အသီတဘျီ ဒီးနဘၣ်က့ၤတူၢ်လိာ်ကဒီးဝဲဒၣ်ဒၢလွဲဖိအသီတဘျီ ဒ်သိးလၢနသုတ miss ဝဲဒၣ်တၢ်ကစီၣ်တဂ့ၤန့ၣ်လီၤ. စံးဘျုးစံးဖှိၣ်ဝဲဒၣ်မိၢ်ပၢ်သရၣ်သမါကိးဂၤဒဲးလၢဒိကနၣ်တၢ်ကစီၣ်တဟါညါအံၤ သုကအိၣ်ဆူၣ်အိၣ်ချ့ကိးဂၤဒဲးနီၤ နၤလၢဂ့ၤလီၤ တၢ်ဘျုး.